အဆိသးခုစံးဘျုးကစၢ်ယွၤအဘျုးဖှိၣ်ဒိၣ်ဒိၣ်အါလီၤ. ယွၤအကလုၢ်ကထါစံးဘၣ်ပှၤလၢ မ့ၢ်ယွၤအဘျုးဖှိၣ်မ့ၢ်အသးတတူာ်ဘၣ်သတးဒီး ပတတူာ်ဘၣ်လၢတၢ်ဟးဂူာ်ဟးဂီၤနီတဂၤဘၣ်လီၤ. အဆိသးအိၣ်ဆၢဂ့ၤဆၢဝါစ့ၢ်ကီး လီၤဆီဒၣ်တၢ်ပမိၢ်ခရံာ်တၢ်အိၣ်ဖှိၣ် စီၤထံသီ ဒီးထိၣ်မိၣ်စီၤမိၣ်ပှၢ် ဒီးစးထီၣ်လၢပၢ်သရၣ်ဒိၣ် ယွၤပှၤမၤသကိးတၢ်ဒိၣ်စံးပြံသွါ ကိးဒံးနီၢ်ဂၤဒဲး ယွၤအဘျုးအဖှိၣ် ထူးထူးတီၤတီၤအါန့ၣ် ကလီၤဘၣ်လၢ ပဝဲကိးဒံးနီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သးလၢမ့ၢ်ဝဲဒီးဆၢကတီၢ်န့ၣ်လီၤ. ဂီၤလၢအဂ့ၤလီၤ. တၢ်ဘျုးဒိၣ်မးလီၤ. ကတီၢ်ဒီးနၣ်ရံၣ်အံၤ ဘၣ်တဲဒ်လဲၣ်, ဘၣ်တဲဒ်လဲၣ်စံးတၢ်န့ၣ် အိၣ်မဲာ်ညါမ့ၣ်အူဖဲးဆါ အိၣ်ဒီး computer အိၣ်ဒီး လီပျံၤလီစဲသ့ၣ်တဖၣ် အါအါဂီၢ်လီၤ. မၤသးလၢ ပတထံၣ်ဘူးတၢ်ယါနီတဘျီဘၣ်နီၤ. ပအဲၣ်ဒိးတဲဒ်လဲၣ်န့ၣ် ပအိၣ်လၢပတၢ်အိၣ်တၢ်ဆိးဘၢၣ်ကဝီၤလီၤ. လၢမဟါကတစိၢ်ဖိမ့ၢ်နီၤ, တစိၢ်ဖိလၢတချုးပဟဲဟးထီၣ်ဖဲန့ၣ် တၢ်ကစီၣ်ဟူထီၣ်သီလီၤလၢ ပဒီပုၢ်ဝဲၢ်တၢ်လီၢ်အဲၣ်, ပဒီပုၢ်ဝဲၢ်တၢ်လီၢ်အဲၣ်န့ၣ် အိၣ်လၢ စီၤလီအံၣ်, စီၤလီအံၣ် ယမ့ၢ်တဲသုသ့ၣ်ညါလီၤမ့ၢ်နီၤ, အီလီစံး, စီၤလီအံၣ်, စီၤလီအံၣ်ဖဲန့ၣ်လီၤ. ဟဲတုၤဒီးဟံးန့ၢ်အလီၢ်လီၤ. တၢ်ဖးဒိၣ်အိၣ်ဝဲဒၣ်ပှဲၤခိၣ်ပှဲၤခိၣ်, နနဲနၤခါနတၢ်ဖးဒိၣ်မးတအိၣ်န့ၣ်, အိၣ်ဒၣ်လီၤနစုနခီၣ်, တခံသၢနဘၣ်ပုၢ်ထီၣ်နဖိ, တခံသၢနဘၣ်ဃ့ၢ်လီၤ, နဘၣ်ဃ့ၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပခိၣ်ပနၢ်တဲပှၤဒ်လဲၣ်, ပှၤလၢအဒိၣ်န့ၢ်ပှၤမ့ၢ်နီၤ, ခဲမနၤကန့ၣ် လီမ့ၣ်အူန့ၣ်လ့ၤတက့ၢ်, တထိဘၣ်ဘၣ်, ဒီးမ့ၢ်စဲကဲ, ထိတဘူၣ်ဘၣ်, စဲးမ့ၣ်အူတဘူၣ်ဘၣ်, မ့ၢ်စဲးမ့ၣ်အူန့ၣ် အဝဲကထံၣ်ပှၤ, ဒီးကစုလီၤဝဲဒၣ် ပတဲ ဒ်သၣ်သ့ၣ်တဖၣ် ဒ်ဖျိသ့ၣ်တဖၣ် လုၢ်ဖျိသ့ၣ်တဖၣ်မ့ၢ်နီၤ, ပမ့ၢ်တဲထဲဒီးပနၢ်ပၢၢ်သ့လီၤ. အဃိသတးဒီး ပဟဲတုၤမၤသးလၢမ့ၣ်အူကပီၤ ပကဃိာ်ပဃၢဝီဝါဝံၤလီၤ, မၤသးလၢတမျိုးတပါမ့ၢ်နီၤ, အဃိသတးဒ်လဲၣ်ဒ်လဲၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ် ယနီၢ်ကစၢ်ဒၣ်ယဲ ယဃုထၢ ယွၤအကလုၢ်ကထါ လံာ်စီဆှံယွၤအတၢ်မ့ၢ်တၢ်တီန့ၣ် လံာ် 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လံာ်ယွၤအကလုၢ်ကထါတတီၤအံၤ ကဲထီၣ်စ့ၢ်ကီး တၢ်သးအတၢ်ဂံၢ်တၢ်ဘါနီၢ်နီၢ်လၢယဂီၢ်မ့ၢ်နီၤ, ယဂီၢ်လၢယတၢ်လဲၤခီဖျိ လၢပမံအသးစးထီၣ်လၢပဒိၣ်ထီၣ်ဒီး တဖဲန့ၣ်တကတၢၢ်နီတဘျီလၢၤဘၣ်. ပကမၤလီၤဖဲလၢ မဟါကတစိၢ်တလီၢ်ဖိလီၤ. ဖဲလၢလါယူၤလံ 2 သီန့ၣ် ဂီၤခီ 5 နၣ်ရံၣ်န့ၣ် ဘျဲၣ်ဘျဲၣ်ဖဲန့ၣ်န့ၣ် တခံသၢတနီၤနီၤဂၤတပၢၢ်ထီၣ်ဒံးဘၣ်. တနီၤနီၤကဖီအီၣ်မ့ၤအဖၢမုၢ်, တနီၤဒုးကဟးလံာ်လိၤတဲာ်တီလံ, သီၣ်ဒူသီၣ်ဒါလၢဟီၣ်ခိၣ်အတၢ်ကအုကစွါသ့ၣ်တဖၣ်ပိာ်ဖးထီၣ်လီၤန့ၣ် ဒူဖိသဝီဖိသ့ၣ်တဖၣ် ဝါ စံးမုာ် ပြံပြါ လီၤဖးသကုၤဆးဒးလီၤ. တနီၤနီၤထီစုမုၢ်ထီၣ်, တနီၤနီၤထီစုမုၢ်နုာ်, တနီၤဟဲလီၤဆူဝ့ၢ်တီအူ, အိၣ်အကလုာ်ကလုာ်လီၤ. တချုးလၢဟဲလီၤလၢဝ့ၢ်တီအူဒံးဘၣ်န့ၣ် ဟးစံၣ်ကပိာ်ကပၤဒံးမ့ၢ်နီၤ, ပဝဲသ့ၣ်တဖၣ်န့ၣ် ပဟးစံၣ်လီၤ. ပလဲၤမံလၢပှၢ်ကျါ 2 နၤ, ပှၢ်ကျါ 2 နၤ, ပလဲၤလၢပတဲမုၢ် 6 နံၤမ့ၢ်နီၤ, မုၢ် 6 နံၤခီခီလၢ 2 သီနံၤန့ၣ် ပထံၣ် ပသုနၢ်ဟူဘၣ်လီၤလၢတၢ်ကစီၣ်အပူၤန့ၣ်, ဂီၤခီန့ၣ် တၢ်ရဲၣ်တၢ်ကျဲၤကဲလီၤအသးလၢတၢ်လီၢ်တဘျုးတီၤ, ဒီးပဝဲသ့ၣ်တဖၣ်ပအိၣ်တၢ်ကစု ဒီးပမံတဃ့ၢ်ဒီး ပမၤတဘၣ်ဘၣ်. ဖဲန့ၣ်ဆၢကတီၢ် ယဲယဟံၣ်ဖိဃီဖိန့ၣ် အိၣ်လၢ ယမုၢ်ပှၢ်အိၣ် ယဖိန့ၣ်အိၣ်ခံသၢဂၤ, သၢဂၤ, ဒီးအိၣ်လၢဒၢးခံဂၤဒီးပဝဲဒီဖိမိၢ်ဖိသ့ၣ်တဖၣ်, ပဝဲဒီဖိမိၢ်ခဲလၢာ် ဒီဖိမိၢ်ဒီပှၢ်ခဲလၢာ်ပအိၣ်နွံဂၤမ့ၢ်နီၤ. ပဟဲတုၤပတဲဒ် ယဟဲတုၤမဟါကၢၢ်လီၤ ယပၢ်သရၣ်ဒိၣ်တဲ လၢစရၣ်န့ၣ် ဒီးအိၣ်ပှဲၤဂၤ ယတဲအိၣ်ယဲၢ်ဂၤဖိလီၤ. တၢ်ဝ့ၢ်နဖျဲး, အဝဲတဲယဖျဲး ယဖျဲးဒ်လဲၣ် စးဒ်ယတီၢ်တဘၣ်ဘၣ်နီၤ, ယတဖျဲးဘၣ်, ယတဖျဲးဘၣ်, ယမ့ၢ်ပှၤလၢတဂၤလၢကတိၤတၢ်တသ့ဘၣ် ကတိၤတၢ်တယုၢ်ဘၣ်. အဃိသတးဒ်လဲၣ်ဒ်လဲၣ်လီၤ ပတဲလၢမၢကၢၢ်လၢပဖိအိၣ်လၢန့ၣ်ပာ်လီၤန့ၣ် ပဘၣ်ထီစုမုၢ်နုာ်ဧါ, ပဘၣ်ထီစုမုၢ်ထီၣ်ဧါ ဒီးပဘၣ်ဝ့ၤဝီၤတဲာ်တီမ့ၢ်နီၤ, ပအိၣ်ဒီးဟံၣ်ဖိဃီဖိ, တၢ်လုၢ်ဒိၣ်ပှ့ၤဒိၣ် တၢ်ထူးတၢ်ဘိၣ်တၢ်စၢၤပတစိာ်ဘၣ်, အရ့ဒိၣ်ဒိၣ်ဘၣ်, အရ့ဒိၣ်လၢပတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. မၤကၢၢ်ပသရၣ်ဒိၣ်ဖဲတုၤတဲဝဲဒၣ် ပၢ်သရၣ်ဒိၣ်တဲဝဲဒၣ်, သးနာ်က့တၢခံတၢန့ၣ် သးကဝံထီၣ်လီၤသးဖိလီၤ, တၢ်ဘိၣ်တၢ်စၢၤကအရ့တဒိၣ်ဘၣ်, ဒီးမ့ၢ်စဲကဲလီၤ, အရ့တဒိၣ်ဘၣ်, အကတီၢ်ဘၣ်န့ၣ်ဟဲလီၤ, အကတီၢ်ဘၣ်န့ၣ်ဟဲလီၤ. အဃိသတးဒီး ပသ့ၣ်ညါဘၣ် ယပလၢၢ်ဘၣ်လၢ ဖဲန့ၣ်အဆၢကတီၢ်န့ၣ် ယဃ့တၢ်ဟ့ၣ်ကူၣ်လီၤကစၢ်ယွၤဧၢ, ယဘၣ်မၤဒ်လဲၣ်, ဘၣ်သးအခီၣ်ရှဲးန့ၣ်ဝဲဒၣ်သိးယၤ ဖဲတပူၤတပူၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အိၣ်ဃုာ်ဆိးဃုာ်တပူၤဃီ. အဃိသတးဒီး ယဘၣ်လဲၤလူၤယဖိသၢဂၤ, ဒီးမ့မ့ၢ်ယဘၣ်လဲၤထီၣ်လူၤဧါ, တၢ်ကဲလီၤသးအံၤမ့ၢ်နီၤ, တၢ်ကဲလီၤအသး ပတဲတြၢ်တံၢ်ကးပှၤလံ. ဘၣ်ဆၣ်နာ်က့လီၤန့ၣ် သးန့ၣ်တဖျၢၣ်န့ၣ် တဲဝဲဒၣ်လဲၤစ့ၢ်ကီး, လဲၤဧါ, တမ့ၢ်သးန့ၣ်တဖျၢၣ်ဒုးဒူ တၢ်သံတၢ်မူဟဲထီၣ်န့ၣ် တၢ်သံတၢ်မူန့ၣ် ပတပျံၤလၢၤဘၣ်. လၢပဖိအဂီၢ်, ပဖိအဂီၢ်မ့ၢ်နီၤ, ပကအိၣ်ဆိးဘၣ်တပူၤဃီန့ၣ် ပဃုာ်လီၤ. ကျိချံဝၣ်သၣ်ကျါဒ်လဲၣ်န့ၣ် ပလဲၤလီၤ. ဒီးပတဲ ပမ့ၢ်တဲလၢအဖုၣ်န့ၣ် ပလဲၤတၢ်ကတီၢ်န့ၣ် အ့စပၢ်ကါဖးဒိၣ်န့ၣ် သးလဲၤလီၤဝ့ၢ်တကူၣ်ဖဲလဲၣ်တတီၤတီၤဘၣ်, အဝဲန့ၣ်ဆၢထီၣ်တ့ၢ်လၢ တခီပှၢ်ဖဲန့ၣ်လီၤ. လဲၤဆူညါတသ့ က့ၤဆူလီၢ်ခံသ့လၢၤဘၣ်. ဝဲပှၤဒုးတၢခံသၢ ပလဲၤလီၤ. ပလဲၤလီၤဒီး ပတဲလၢတၢ်ဆိၣ်ဂ့ၤလၢပထံၣ်လီၤပသးဒီး ဟံၣ်ဖိဃီဖိဒူၣ်ဖိထၢဖိဘၣ်လီၤဘၣ်စး, ဒီးပအိၣ်ဆိးဘၣ်ဒ်သိးသိး, ဒီးပသးခုစံးဘျုးကစၢ်ယွၤဘျုး ဒီးပစံးဘျုးကစၢ်ယွၤလီၤ. ဒီးဟါခီလီၤ 6 နၣ်ရံၣ်န့ၣ်, လံာ်ဃးခံဘ့ၣ်သၢဘ့ၣ်ဟဲယူၤဝ့ၤဝီၤလီၤ. လံာ်ဃးခံဘ့ၣ်သၢဘ့ၣ်ဟဲယူၤဝ့ၤဝီၤဒီး ပဆိကမိၣ်သးဘျီညါဒုး သဝီဒုးကဲလီၤမဲာ်ဖဲဆါလၢာ်လံ, ပှၤကညီတၢ်ဆိကမိၣ်နီၤ. ဒီးယွၤကလုၢ်ကထါ သုတၢ်ဆိကမိၣ်န့ၣ် တမ့ၢ်ယတၢ်ဆိကမိၣ်ဘၣ်. သုတၢ်ဆိကမိၣ်န့ၣ် တမ့ၢ်ယတၢ်ဆိကမိၣ်ဘၣ်. ဒီးလၢခံန့ၣ် ယူၤဝ့ၤဝီၤတၢတဝီ ဒီးဟဲက့ၤလီၤ. ခံဝီတဝီဟဲလီၤန့ၣ် ဂၤသးပစူၢ်ပတ့, ဖဲလၢခံဝီတဝီဟဲယူၤဝဲဒၣ်န့ၣ် ပယီၤခီဝဲဒၣ် ယဖုသးပှၢ်တဂၤ အဝဲဟးတကဲဘၣ်, ပဘၣ်ယီၤခီ, ပယီၤခီဒီးယူၤလၢပဖီခိၣ်လီၤ. ဘျီညါထံၣ်ပှၤ ပကဆိကမိၣ်သးလၢ တၢ်ဆိၣ်ဂ့ၤသ့ၣ်တဖၣ် ဘၣ်ဒိဘၣ်ထံးယီၢ်လီၤသးဒီး မ့ၢ်တ့ၢ်လီၤဒ်န့ၣ် ဆိကမိၣ်သးကဲလီၤလီၤ, နကွၢ်ဃီတဘၣ်လၢၤဘၣ်. ဘၣ်ဆၣ်နာ်က့လီၤန့ၣ် တၢ်ဆိၣ်ဂ့ၤလီၤ. တဘၣ်နီတမံၤဘၣ်. ပလဲၤယီၢ်ခီဘၣ်ပဖုသးပှၢ်လၢဟးတသ့တဂၤန့ၣ် တုၤလၢအလီၢ်ဂ့ၤဘၣ်လီၤ. ဒီးဖဲန့ၣ်အဆၢကတီၢ်ပထံၣ်ဘၣ်စ့ၢ်ကီး လံာ်ဃးခံဘ့ၣ် တဘ့ၣ်လီၤ. လဲၤလီၢ်ခံလဲၤလီၤတဘ့ၣ်လီၤ. ခးလီၤပသ့ၣ်တၢ်ကဲဆိကမိၣ်သးလၢလီဖျး, လီဖျးတၢ်, ဒီးပကွၢ်အီၤဒီးပထံၣ်ဖျါလီၤမ့ၢ်နီၤ, ပအိၣ်လၢတၢ်ပျီကိၣ်လီၤ ပှၤဒီးတမံလၢ်လီၤမ့ၢ်နီၤ, စီၤစိတမံလၢ်မ့ၢ်အိၣ်ဆ့မးကိၣ်လီၤ. ပကွၢ်ဆိ မ့ၢ်သးခးန့ၣ် အဝဲဝ့ၤဝီၤဝ့ၤဝီၤသး ဒီတခံဒီတခးလီၤသးဒီးခးလံ တီၢ်လံ. ဒီးပထံၣ်ဘၣ်လီၤလၢတၢ်ဂီၤမူပူၤလီၤ. အနီၢ်ကီၢ်န့ၣ် ပထံၣ်ဘၣ်လီၤမဟါကၢၢ်လၢ လါယူၤလံ 2 သီ ဟါခီ 6 နၣ်ရံၣ်န့ၣ် ထံၣ်ဘၣ်နီၢ်ကီၢ် ပှဲၤမဲာ်ပှဲၤနါ, ဒီးပနၢ်ဟူဘၣ်စၢၤတၢ်ကစီၣ်လီၤ. လၢတၢ်ကစီၣ်ပူၤပာ်ဖျါဝဲဒၣ်ဒုး ပှၤသံထဲလဲၣ် ဘၣ်ဒိထဲလဲၣ် အနီၢ်နီၢ်ဒုးတမ့ၢ်ဘၣ်, တဘၣ်ဒိဘၣ်ထံးနီတဂၤဘၣ်, တၢ်ဟးဂူာ်ဟးဂီၤ ဒိၣ်ဒိၣ်မုၢ်မုၢ်စ့ၢ်ကီးတအိၣ်ဘၣ်, ဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်. မ့တမ့ၢ် မ့မ့ၢ်လၢလံာ်ဃးသ့ၣ်တဖၣ် တၢ်လဲၤအံးဆါလီၤန့ၣ် တၢ်ဘၣ်ဒိဘၣ်ထံးတအိၣ်ဒိၣ်ဒိၣ်မုၢ်မုၢ်ဘၣ်. ဘၣ်လီၤဘၣ်စးကစီဒီလီၤ. မ့ၢ်တၢ်ဂ့ၢ်မနုၤလဲၣ်, မ့ၢ်လၢယွၤအတၢ်ဆိၣ်ဂ့ၤပှၤအဃိသတးလီၤ. ပမ့ၢ်အိၣ်ဘၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်ဒ်လဲၣ်ဒ်လဲၣ်နာ်က့လီၤန့ၣ်, ပတဲလၢပကီပခဲပနးပဖှီၣ်အံၤ, ပှၤလၢအကီန့ၢ်ပှၤ, ပှၤလၢအခဲန့ၢ်ပှၤ, ပှၤလၢအနးအဖှီၣ်န့ၢ်ပှၤအိၣ်ပီဒံး. ပှၤလၢအစံၣ်ပမဲာ်ညါအိၣ်ဝဲဒၣ် အါအါဂီၢ်ဂီၢ်လီၤ. ပဝဲသ့ၣ်တဖၣ်န့ၣ် အိၣ်ဒံးတလါဘျဲၣ်ဘျဲၣ်ဒံးလီၤ. တလါဘျဲၣ်ဘျဲၣ်ဒံးလီၤ. တမ့ၢ်ဂ့ၢ်နီၢ်ကွၢ်ဂုာ်မုၢ်နံၤမုၢ်သီန့ၣ် ပစံးအဖျဲၣ်န့ၣ်ကအိၣ်ဒီးတလါဘျဲၣ်ဘျဲၣ်ဖိဒံးလီၤ. ဖဲလၢပစံးမှံဟးဖျိးအဆၢကတီၢ်န့ၣ် ယဖိခွါလၢနီၣ်ဂံၢ် 3, နၢ်ဘၣ် 3, ယကိးလၢလၢၢ်ဘျ့, အဝဲဟဲအဆိကတၢၢ်မးကဒီး အမၤကမၣ်တၢ်အဆိကတၢၢ်လီၤ. ပှၤပတၢ်ပဖိဒံၣ်ဆံးဖိပြံန့ၣ် အဝဲဒ်န့ၣ်လီၤ. ပှၤလၢအစံးဆါလၢအပၢ်သရၣ်ဒိၣ် အဖုသရၣ်ဒိၣ်အဒၢးမဲာ်ညါန့ၣ် ယဖိခွါနၢ်ဘၣ် 3 ဂၤလီၤ. မၤကမၣ်တၢ်ဆိကတၢၢ်လီၤ. အဂၤတၢ်လီၤ ဖဲန့ၣ်ဆၢကတီၢ် ပှၤထိစရီမ့ၢ်နီၤ, ပဘၣ်ကြဲးဒီးပကွၢ်တဃုဘၣ်. အဝဲစံးဆါဆၢကတီၢ်န့ၣ် အဝဲလီၤ. ဒီးဃ့ကညးဘၣ်စ့ၢ်ကီးမိၢ်ပၢ်လီၤ. အဝဲန့ၣ် ဖဲလၢပဃ့ၢ်မှံဟးဖျိးအကတီၢ်နီၤ, ဖဲန့ၣ်န့ၣ် ပထံၣ်ဘၣ်လၢအဝဲန့ၣ် ဒုးဆူၣ်ထီၣ်ယသးဂံၢ်ဘါ, မ့ၢ်အဂ့ၢ်ဒ်လဲၣ် တဲဝဲဒၣ် တၢ်သးဝံၣ်ဖိတယုၢ်, အဝဲဖဲလၢ တၢ်ကိၢ်ခါတၢ်မၤလိဆၢကတီၢ်န့ၣ် အဝဲတလဲၤထီၣ်ကၠိဘၣ်. အဝဲတၢ်ဒိကနၣ်ဂ့ၤ, တၢ်ဒိကနၣ်ဂ့ၤ, အဝဲတဲဝဲလၢတၢ်ခဲလၢာ်အပူၤန့ၣ် သးဝံၣ်တၢ်သးဖိတယုၢ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. မ့ၢ်ဘၣ်ဒိယသးဒိၣ်မးလီၤ. ပထံၣ်ဘၣ်စ့ၢ်ကီးလၢ တဘျီခီန့ၣ် ပဖိန့ၣ် ပကလၢ်ဘၣ်အီၤ, ဒီးပဃါဘၣ်အီၤ, ဘၣ်ဆၣ်တၢ်ကတီၢ်ဝဲအံၤန့ၣ် ပဖိန့ၣ် တဘျီခီန့ၣ် ကဲထီၣ်စ့ၢ်ကီး သးတၢ်ဂံၢ်တၢ်ဘါနီၢ်နီၢ်လၢပဂီၢ်လီၤ. ဖဲလၢအဝဲအိၣ်တၢ်ဆိးတၢ်ဖဲလဲၣ်တပူၤဂ့ၤ, ပလဲၤလၢပှၢ်ကျါမ့ၢ်ဂ့ၤ, ပက့ၤထီၣ်ဆူမုၢ်ဃါပျီလၢအမ့ၢ်နးသးဝ့မ့ၢ်ဂ့ၤ, အဝဲတၢ်သးဝံၣ်ဖိတယုၢ်န့ၣ် တလီၤပတုာ်လၢအထးခိၣ်နီတဘျီဘၣ်. လၢတၢ်ခဲလၢာ်အဖီခိၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဃိသတးမုၢ်တဂီၤညါအံၤ ယနီၢ်ကစၢ်ဒၣ်ယဲ ယဃုထၢထီၣ်စ့ၢ်ကီး လံာ်စီဆှံဖိတဆၢအံၤလီၤ. ပမ့ၢ်ဘၣ်ကွၢ်လၢပတၢ်လဲၤခီဖျိဒုး တစိၢ်တပျီၤတပနၢ်ဖိဒုး ကီသူၣ်ကီသးကစီဒီ, ဒီးလၢမဟါကမုၢ်ယဲၢ်နံၤဂီၤခီ, မုၢ်ယဲၢ်နံၤဂီၤခီလၢ မုၢ်ဃုနံၤဂီၤခီ ကမၤတၢ်စံးဘျုးစံးဖှိၣ် ပပဲာ်လီၤဝဲဒၣ်ကျီၢ်လၢဒူသဝီ, ဖဲန့ၣ်အဆၢကတီၢ်န့ၣ် ယဖါတံၢ်လၢအိၣ်တ့ၢ်ဖဲန့ၣ်မၤလီၤယၤ တဲနကဟဲက့ၤထီၣ်ဧါ, ဒီးယတဲလၢမ့ၢ်ဟဲက့ၤထီၣ်ဒီး ပဟဲက့ၤထီၣ်လီၤသၢ, တၢ်ယဲယလဲၤအိၣ်ပဒံးအသးလၢဆီကါက့ၤကျီ လၢပပၢ်သရၣ်ဒိၣ်က့အခုးမ့ၢ်နီၤ, ပဖိပလံၤပမံၤသးစူၤဝဲဒၣ်ခံဒူၣ်လၢဖဲန့ၣ် သၢဒူၣ်, ဖဲလၢမုၢ်ယဲၢ်နံၤ မုၢ်ယဲၢ်နံၤဂီၤခီ အကတီၢ်န့ၣ် ပဖံးသကိးမၤသကိးတၢ်လီၤ. ဒီးအဝဲပှၤမိၢ်ပၢ်တနီၤလၢပလဲၤဘါယွၤလၢပတၢ်အိၣ်ဖှိၣ်သးပှၢ်မုၢ်အဒၢး, ပှၤဒူသဝီဖိန့ၣ်အိၣ်တ့ၢ်ဒံး ကွဲဘူၣ်ကွဲဘါယွၤဒံး အန့ၣ်အဃိသတးပအိၣ်တ့ၢ်ဒီးမၤသကိးလီၤ. တမ့ၢ်လၢပယီၤဖိတဲ ပမၤယူၤယဲဒီးပအိၣ်တ့ၢ်လီၢ်ခံဘၣ်. ပကွၢ်တၢ်အိၣ်သး ပအိၣ်စ့ၢ်ကီးဒီးပဒူၣ်ပထၢ တၢ်အိၣ်ဖှိၣ်ဖိလံၤအိၣ်တ့ၢ် သူၣ်က့သးပှၢ်သ့ၣ်တဖၣ်အိၣ်တ့ၢ်ဒံး, အဃိသတးပအိၣ်တ့ၢ်သကိး. ဖဲန့ၣ်အဆၢကတီၢ်န့ၣ် ပဘါယွၤဝံၤ ယက့ၤဆူဟံၣ်ဃီ, ယက့ၤဘုၣ်လီၤတၢ်စိတၢ်ကမီၤ, က့ၤဘုၣ်လီၤတၢ်စိတၢ်ကမီၤလီၤန့ၣ် ယလဲၤထီၣ်ဆူယဖါတံၢ်အဒၢး ဒီးပကတိၤသကိးတၢ်, ကျီၢ်အဃံလၢအခီၣ်အဃံန့ၣ် ပှၤလီခီအါမးလီၤ. ဘၣ်ဆၣ်ကတီၢ်ဒီးနၣ်ရံၣ်န့ၣ် မတၤသးမၤလဲၣ်, မတၤသးစိာ်လဲၣ်, မတၤသးအီၣ်လဲၣ်, ပှၤမၤတအိၣ်ပှၤစိာ်တအိၣ်ဘၣ်, ပှၤအိၣ်တ့ၢ်စှၤဒံဂၤ, ဘၣ်လၢတၢ်လီၢ်ဂၤလၢပဟးပဒ့ၣ်ပသးလၢဒူသဝီဃၣ်ဃၢၤဒုးအိၣ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ယဖါတံၢ်လၢအဒိၣ်တဂၤတဲဝဲဒၣ် တၢ်သွံၣ်ဒီတကပၤညါ, ကအိၣ်နၤ ပတဲပမ့ၢ်ဖီၣ်မ့ၢ်လ့လိဝ့ၢ်အိၣ်အပှဲၤလီၤ. ပှၤတမၤနီတဂၤဘၣ်ဒီး လီကံၢ်လီကီပသံလီၤ. ပှၤလၢအအီၣ်ဘဲန့ၣ် လီကံၢ်လီၤ, ယဲယအီၣ်တဘဲန့ၣ် ယအီၣ်ဘဲ, ယမၤတၢ်ကွဲးသး, ယမၤတၢ်ကွဲးသး ယဘၣ်ချီဒီးတၢ်ကွဲးသးလီၤ. ယအိၣ် ယအိၣ်အိၣ်ဒ်န့ၣ်လီၤ, ယသးအကတီၢ်ဘၣ်လီၤန့ၣ် ကွဲးဒီးနၤဟဲတဖျၢၣ် ယမံၤပှၢ်တဲဝဲဒၣ် သးကဲစိာ်ထီၣ်က့ၤန့ၢ်ယၤဆီတကျါ, လၢတၢ်ဘူၣ်တၢ်ဘါလၢ အသီ 10 နံၣ်ခဲ ယဖိခွါလၢအစံးကတၢၢ်ဝဲပှဲၤဒီးတနံၣ်မ့ၢ်နီၤ, ပဟဲက့ၤစိာ်ထီၣ်ဆီလီၤ, ဒီးပဖျီၣ်လီၤ. ဖဲန့ၣ်ဆၢယချီဝဲဒၣ်တၢ်သွံၣ်ခါလီၤ. ဖဲလၢပချီကတီၢ်န့ၣ် ပဒီပုၢ်ဒီဝဲၢ်လၢအိၣ်လၢမုၢ်ဟဲထီၣ် ဒူၣ်ထၢတနီၤမ့ၢ်နီၤ, ဒူၣ်ထၢတနီၤဟဲစံၣ်လီၤဒီးအဖိ, ဒီးဒိးလီၤဒီးလံာ်မဲာ်ပီလီၤ, တၢ်ဒ်လဲၣ်တၢ်ဒ်လဲၣ်ဒီးပတီၢ်တဘၣ်ဘၣ်. ဒီးဖဲန့ၣ်အဆၢကတီၢ်ယနၢ်ဟူစ့ၢ်ကီး ပပုၢ်လၢအအိၣ်ဘူးဒီးပှၤတဂၤန့ၣ် ပယီၤဖီၣ်အီၤဒီး ယဘၣ်ကိၢ်ဘၣ်ဂီၤ, ပယီၤမ့ၢ်ဖီၣ်တၢ်လၢကဘၣ်ဆၣ်သံကွၢ်တၢ်လီၤန့ၣ် ကဟဲက့ၤမုၢ်မုၢ်ခွံခွါလၢဒူသဝီပူၤ, ဒီးပမၤတသ့ဘၣ်. ဖဲန့ၣ်အဆၢကတီၢ်န့ၣ် မၤသ့ဒီးကစၢ်ယွၤဧၢ မၤစၢၤလီၤ, မၤစၢၤလီၤ. နမ့ၢ်တမၤစၢၤဒ် ပမၤတၢ်မနုၤမးတဘၣ်ဘၣ်, မ့တမ့ၢ်ဘၣ်လၢနၤဘၣ်ဒီး ပဝဲသ့ၣ်တဖၣ်ပကိၢ်ပဂီၤဒီးပထုးလီၤပယူၢ်ပျၢ်ထဲတဘိမၤတသ့ဘၣ်, ထဲလူၢ်ဖျ့ဖိမၤတသ့ဘၣ်, မ့တမ့ၢ်ဘၣ်လၢနၤဘၣ်ဒီး မ့တမ့ၢ်ဘၣ်လၢနၤဘၣ်ဒီး ပမၤတၢ်မနုၤတသ့ဘၣ်. ကစၢ်ယွၤဧၢ မၤစၢၤလီၤ. ဖဲန့ၣ်ဆၢကတီၢ်န့ၣ် ready လီၤ, ယထၢၣ်န့ၣ်အိၣ်လၢယဖုခိၣ်လီၤ, ယတပာ်လီၤလၢၤဘၣ်. တၢ်ပီးတၢ်လီလၢအဘၣ်ဃးဒီးယၤန့ၣ် ယအိၣ်ဂၤလၢယလိၤခဲလၢာ်လီၤ. ယချီဒီးတၢ်သွံၣ်ဖဲန့ၣ် ထံကျီကလးခိၣ်ခိၣ်ခါခါလီၤ. ဖဲတဖျးမဲာ်ကျိသီၣ်လီၤ သဝီခိၣ်ထးလီၤ မ့ၢ်တဃ့ၢ်ဒီးအိၣ်နီၤ, သီၣ်ဘူၣ်သီၣ်ဘၣ်ဆၢလီၤကျိဖိလီၤ. သိလ့ၣ်ဟဲဝဲဒၣ်ခံခိၣ်မ့ၢ်နီၤ ဘၣ်တၢ်ခးတံၢ်အီၤ, သိလ့ၣ်ဟဲခံခိၣ်ဒုးတီတဘၣ် ပှၤတဲက့ၤယၤလီၢ်ခံလီၤ. ဒီးပအိၣ်စီၤစုဒီးကျါကျဲခိၣ်န့ၣ် ကအိၣ်ဘၣ်တစဲးဖိနီၤ, ဝဲပအိၣ်တအိၣ်ဘၣ်လၢ တၢ်ခၢၣ်သးဒီးတမ့ၢ်တၢ်မဲာ်ညါတမ့ၢ်, အလဲၤမကၢ်, အဖျါမကၢ်စါ, ဖဲန့ၣ်နကွၢ်စိတၢ်ဒီးတဖျါဖျါစါ, ဖဲန့ၣ်အဆၢကတီၢ်န့ၣ် ဒီးယမံၤပှၢ်ဒီးယပုၢ်ခံဂၤန့ၣ် ကဟဲက့ၤအီၤလီၤ. ယပုၢ်န့ၣ် အဝဲအိၣ်ဒီးအဟံၣ်အဃီလီၤ. အဖိလံၤတဖၣ်အိၣ်လၢနိၣ်ရှဲ, ဖဲန့ၣ်ဆၢ ပက့ၤခီဝဲဒၣ်ကါကျဲခိၣ်တတုၤလၢၤဘၣ်, တသ့လၢၤဘၣ်. ဒီးပဘၣ်စံၣ်လီၤ ပဟဲလီၤဆူဆီကၤနံၣ်လီၤ. ဖဲလၢပဟဲလီၤပူၤအလီၢ်ခံန့ၣ် တၢ်ဖးဒိၣ်လီၤဝဲဒၣ်လၢ ပကတဲလၢ ဒ်သၣ်လီၤဝဲဒၣ်လၢဒူသဝီအသးကံၢ်ပူၤခံဖျၢၣ်လီၤ. တၢတဖျၢၣ်လီၤဘၣ်စ့ၢ်ကီး ပဖါတံၢ်အဒၢးလၢအိၣ်လၢဒၢးခိၣ်ထးလီၤ. ဒၢးခံဖျၢၣ်န့ၣ် အဒ့ၣ်ဆၢန့ၣ်အိၣ်ဒၣ်လီၤလ့ၣ်ကျိဖိတဘိတြီၢ်လီၤလ့ၣ်ကျိတခီလီၤ. တခိၣ်စၢ် လ့ၣ်တခိၣ်စၢ်လီၤ. တပှံၤတပှၢ်လဲၣ်လီၤ. ဃီအထီၣ်ဖဲန့ၣ် ဘုလၢအအိၣ်လၢဒၢးဖီခိၣ်န့ၣ် လီၤဆံးလီၤလူလီၤ. လီၤဆံးလီၤလူကဲထီၣ်စီၤစၢ်ထီစၢ်လီၤ. အန့ၣ်ခါဒီး ပတတဲလၢၤဘၣ်, ပမ့ၢ်တဲထဲဒီးပသ့ၣ်ညါလီၤ. ဒီးဖဲန့ၣ်အဆၢကတီၢ်န့ၣ် လီၤဆူဒၢးမုၢ်လီၤနုာ် တၢ်ခံဖျၢၣ်န့ၣ် လီၤတြၢ်ဝဲဒၣ်ပဒၢးလီၤ. လီၤတြၢ်ဝဲဒၣ်ဒၢးလီၤ. လီၤခံလီၤဝဲဒၣ်ဆူလီၢ်ခံတဖျၢၣ်န့ၣ် အဝဲတၢ်ဘၣ်ဒိဘၣ်ထံးဒုးတအိၣ်နီတမံၤဘၣ်. အန့ၣ်အဃိသတးဒီး ပတစံးဘျုးဘၣ်ဘၣ်ယွၤကစၢ်ယွၤအပူၤတကဲဘၣ်, ပစံးဘျုးဘၣ်ကစၢ်ယွၤလၢသူၣ်လၢသးလီၤ. ဒီးပဟဲက့ၤလၢယတၢ်အိၣ်တၢ်ဆိးလၢပဟဲအိၣ်လၢပသရၣ်ဒိၣ်အခုးပဘီဒီး ပတဲတၢ်အိၣ်တၢ်ဆိးတပစိာ်ပနၢ်ဖိအလီၢ်ခံဖျၢၣ် ပအိၣ်ခံဒုးန့ၣ်, ခံဒုးအန့ၣ်ဒုးအိၣ်လၢမုၢ်ထီၣ်လၢအဒၢကစၢ်ဒၣ်ဝဲ, ဟဲက့ၤလီၤအိၣ်ဒီးဝဲသူၣ်က့သးပှၢ်ဖိဒံဖိသၣ်ကိၣ်လၢအဆံလၢခံလီၤန့ၣ် အိၣ်လၢအကယၤ အန့ၣ်အဃိသတးန့ၣ် ဝဲသူၣ်က့သးပှၢ်သ့ၣ်တဖၣ် ပတဲလၢအိၣ်လၢတၢ်လီၢ်လၢပဘီ တၢ်သူတၢ်ကၠီ တနၤညါန့ၣ် ကျီၢ်ဖိသရၣ်ဒိၣ်အကျီၢ်သ့ၣ်တဖၣ်န့ၣ် ဘၣ်တူၢ်တၢ်ဖီၣ်ဒီးပှၤလီၤ. ပတစဲဘၣ်လၢဒဲပူၤဘၣ်, ပပဲမံအီၤလၢခီဖျိပူၤ, မူခိၣ်ဒုတစုအီၤဘၣ်, မူခိၣ်ဒုတစုဘၣ်, ပ ပပဲဘၣ်တူၢ်တၢ်ဖီၣ်, ပဝဲသ့ၣ်တဖၣ် ပမံလၢနီၣ်အ့ၣ်ကျါလီၤ. မ့ၢ်တဲနီၣ်အ့ၣ်ကျါဒီး ပ့ၢ်ပီၤလၢယဲစိာ်တဖျၢၣ်န့ၣ် သုမ့ၢ်လဲၤလၢအကပၤန့ၣ် နၢဒံးနီၣ်အ့ၣ်ဒံး, နၢဒံးနီၣ်အ့ၣ်ဒံး, ပဖိအရၣ် ဒီပုၢ်ဒီဝဲၢ်အဒူၣ်ရၣ်, ပဟဲခဲန့ၣ်န့ၣ် ငပျီဒီ ပဝဲငပျီဒီ, ပဝဲငပျီဒီန့ၣ် ဟဲခဲလၢာ်ဃၣ်ဃၣ်လီၤ. ဘၣ်ဆၣ်နာ်က့အိၣ်တ့ၢ်ခံဒူၣ်သၢဒူၣ်ဒံး, ပှၤသးပှၢ်အိၣ်တ့ၢ်ဒံး တဂၤ, တမ့ၢ်အဂၤကျါဒ်န့ၣ် ဆိကမိၣ်သးလၢ ပဟဲတုၤဒံးခဲလၢာ်ဃၣ်ဃၣ်လီၤ. ဖဲလၢမုၢ်ဆ့ၣ်ထီၣ်မုၢ် 6 နံၤ, မုၢ် 6 နံၤလၢမုၢ် 5 နံၤဟါခီန့ၣ် ယပၢ်သရၣ်, ပၢ်တၢ်ဖှီၣ်သရၣ်, ပၢ်သရၣ်မၤလါဘၣ်န့ၣ် စဲးယၤဖိ မံတမံၤတမံၤန့ၣ် ပဒ့ၣ်စ့ၢ်ကီးသး, မၤစုထံကၢၢ်နံၤအီၤ, ဒီးမုၢ်ဟါလံမူခိၣ်စူၤ တမ့ၢ်ထဲပတဒူၣ်ထၢဘၣ်, ပအိၣ်ဝဲဒၣ်အါဒံအါဂၤလၢအဆံးအကယၤအဃိသတးန့ၣ် ပကကနၣ်ကွၢ်ဒံး ဒီးနကနၣ်ကွၢ်ဒီး မုၢ်နၤခီဒီးတၢ်တသီၣ်နီတမံၤဘၣ်, ဘၣ်ဆၣ်သီၣ်လၢတၢ်လီၢ်အဂၤတတီၤ, တၢ်သီၣ်လၢတၢ်လီၢ်အဂၤတတီၤနာ်က့လၢဘၣ်ယိၣ်ဘၣ်ဘှီဒၣ်လၢအဝဲသ့ၣ်ဘၣ်ကဟဲဖီၣ်လိာ်သး, မုၢ်ဆ့ၣ်ထီၣ်လံမုၢ် 6 နံၤ, ဂီၤခီလံနၢ်ဟူတၢ်ကစီၣ်လံဟဲလီၤလံ, တၢ်ကစီၣ်ဒုးဟဲလီၤကလုာ်ကလုာ်ဒီး ဟးဖီၣ်ဝဲဒၣ် ဒီပုၢ်ဒီဝဲၢ် လၢဒူပူၤသဝီပူၤလၢအထံၣ်ဝဲဒၣ်သ့ၣ်တဖၣ်န့ၣ် ဟးဖီၣ်ဝဲဒၣ်လီၤ. ဒီးဖီၣ်ဝဲဒၣ်နာ်က့လီၤန့ၣ် လၢခံပနၢ်ဟူဘၣ်တၢ်ကစီၣ်လၢပျဲလီၤက့ၤဝဲဒၣ်လီၤ. တမၤဘၣ်ဒိဘၣ်ထံးဝဲဒၣ်ဒိၣ်ဒိၣ်မုၢ်ဘၣ်. ဒီးလၢမုၢ်နၤကတီၢ်န့ၣ် ယဝဲၢ်မုၣ်သရၣ်မုၣ် ကၤဖီမ့ၢ်နီၤ, သရၣ်မုၣ်ထူကတြ့ၣ် အဝဲဆဲးလီၤယၤဖိ ဒ်န့ၣ်ဧၢ နမၤဒ်လဲၣ်, ယတဲယမၤဒ်လၢနအိၣ်ဖဲလဲၣ် ယအိၣ်ဖဲတၢ်လီၢ်ဖံဖံလီၤ. တဲဝဲဒၣ် နကဟဲစုလၢာ်ဒိၣ်ဧါ, ယတဲဒီးယကဆိကမိၣ်ဒ် ယကလဲၤစုကပိာ်လိၤမၤသးဒ်လဲၣ်. မ့ၢ်ဒ်လဲၣ် သးကဟဲလီၤ သုးခိၣ်ဖိလၢအဝဲသ့ၣ်ညါလိာ်သး ညီနုၢ်လိာ်သးတဂၤမ့ၢ်နီၤ, အတၢ်မၤလိာ်သး, ဒီးသးကဟဲခဲမုၢ်ဆ့ၣ်ကဒီး, ဒီးနမ့ၢ်ဟဲဒီးကနၣ်ကွၢ်တၢ်အိၣ်သး ယတဲ, ဒ်လဲၣ်ဒ်လဲၣ်ဝဲပတီၢ်တဘၣ်လၢပအိၣ်စီၤစုဒီးကါကျဲခိၣ်ဒီးဒူသဝီလံ, ပပဒ့ၣ်ပသးလံ, ဒီးမုၢ်ဆ့ၣ်ထီၣ်လီၤန့ၣ် ပရဲၣ်ပကျဲၤသကိးလီၤ. ဖဲန့ၣ်အဆၢတချုးလၢပရဲၣ်ပကျဲၤလၢပကဟဲဒံးဘၣ်န့ၣ် ယအဲၣ်ဒိးလၢယဟ့ၣ်တၢ်ဆၢကတီၢ်လၢ ပဒီပုၢ်ဒီဝဲၢ်အသးစူၤလဲၣ်ဧါ, အသးတစူၤလၢအကအိၣ်တ့ၢ်, အသးစူၤလၢကအိၣ်တ့ၢ်ဖဲဧါ. ဖဲန့ၣ်ဆၢကတီၢ်န့ၣ် ယတၢ်အိၣ်ဖှိၣ်သးပှၢ်မုၣ်တဂၤ ယလဲၤစးသံကွၢ်တဲ, စးသံကွၢ်လီၤ စးသံကွၢ်လီၤတဂ့ၤ, နမ့ၢ်လဲၤဒီးပကလဲၤလီၤ. မ့ၢ်ဒ်န့ၣ်န့ၣ်န့ၣ် ယမ့ၢ် ယတမံတမ့ၢ်တၢ်နီတမံၤနာ်က့လီၤန့ၣ် ယမ့ၢ်လၢပှၤဂံၢ်စၢ်ဘါစၢ်, မ့မ့ၢ်ပၢ်လၢအဂံၢ်စၢ်ဘါစၢ်တဂၤနာ်က့လီၤန့ၣ် ဖိလံၤသ့ၣ်တဖၣ်န့ၣ် ကပှဲၤခံလီၤ. အဃိသတးဒီး မ့မ့ၢ်လၢယအိၣ်လီၤဒီးယဟံၣ်ဖိဃီဖိတဒူၣ်ထၢန့ၣ် ယသးအိၣ်ဖဲန့ၣ်လီၤ. ဒ်လဲၣ်ဒ်လဲၣ်, ပအိၣ်ဒီးပှၤဂီၢ်မုၢ်ဒီးသူၣ်က့သးပှၢ်တနီၤန့ၣ် ဘၣ်ဟဲပုၢ်အီၤလီၤမၤကဲန့ၣ်, ပဟဲပုၢ်အီၤန့ၣ် အဝဲသ့ၣ်ခံဂၤန့ၣ် ယမၤန့ၢ်ဘၣ်တၢ်မၤလိလီၤ. ဟးဖဲလဲၣ်တပူၤဒီးအိၣ်လီၤသဃဲၤသဃဲၤလီၤ. နဟးတၢ်ဒီးနမၤန့ၢ်တၢ်မၤလိအါတံၢ်အါတီၤလီၤ. သးပှၢ်ကတီၢ်နာ်က့လီၤန့ၣ် တအိၣ်နီဖးဘၣ်. ပထံၣ်ဘၣ်စ့ၢ်ကီးလၢ တနီၤနီၤသူၣ်က့သးပှၢ်လီၤန့ၣ် နနၢအုၣ်နနၢပုၢ်နဘၣ်မနုၤအိၣ်တပူၤ, ယအိၣ်တပူၤလီၤ. ဘၣ်ဆၣ် ဖုဘီကီၢ်မိၢ်ဒီးဖုဘီကီၢ်ဘၣ်န့ၣ် အဝဲအိၣ်ဒၣ်တပူၤဃီလီၤ. အဝဲသ့ၣ်တဖၣ်ဖဲတုၤလၢဘၣ်ခီလဲၤပဒါလီၤန့ၣ် အဝဲလဲၤဆူနိၣ်ဘိခံလၢအပုၢ်အဝဲၢ်သ့ၣ်တဖၣ်လီၤ. အဖိဒိၣ်စၢ်လံၤအိၣ်ဟဲအိၣ်အခိၣ်, ဒီးပဝဲသ့ၣ်တဖၣ်ဖိလံၤတနီၤဒုဒီး ပဟဲတုၤဘၣ်လၢ ပတဲ တၢ်လီၢ်ဘၢၣ်ကီၢ်ဖဲအံၤ, ဒီးပစံးဘျုးဘၣ်စ့ၢ်ကီးပဝဲၢ်, ဒီးပဝဲၢ်သ့ၣ်တဖၣ်မ့ၢ်နီၤ လၢလဲၤအိၣ်ပခိၣ်, ဒီးခိၣ်နၢ်လၢအရဲၣ်ကျဲၤဒၣ် ပပၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပပၢ်တၢ်အိၣ်ဖှိၣ်သရၣ်ဒိၣ်လၢတၢ်လီၢ်ဘၢၣ်ကီၢ် ခိၣ်နၢ်မိၢ်ပၢ်ကိးဒံနီၢ်ဂၤဒဲး, ပတစံးဘျုးဘၣ်သုပိာ်တကဲဘၣ်. မ့ၢ်ဂ့ၢ်ဒ်လဲၣ် ပဟဲဒီးပထံၣ်ဘၣ်စ့ၢ်ကီး သုတူၢ်လိာ်မိၢ်ပှၢ်တၢ်ခဲလၢာ်ဘၣ်လီၤဘၣ်စးဝဲ ဒီးဒ်န့ၣ်အသိးလီၤ လီၤမံလီၤဒါခဲလၢာ်လီၤ. ပပၢ်သရၣ်ဒိၣ်န့ၣ် စးသံကွၢ်အဖိအလံၤန့ၣ် ဒီးစ့းလီၤ. ဒီးအဖိအလံၤလၢဟဲလီၤအိၣ်လၢဖဲသ့ၣ်တဖၣ်န့ၣ် မၤဝဲဒၣ်လီၤတံၢ်လီၤဆဲးလီၤ. အဃိသတးဒီး ပအိၣ်လၢပတၢ်အိၣ်တၢ်ဆိးအလီၢ်န့ၣ် ပမ့ၢ်တစဲးဘၣ်လီၤမ့ၣ်အူနာ်က့လီၤန့ၣ် ပဟဲတုၤလံ တၢ်ကပီၤဝါဝါဂ့ၤဂ့ၤ မုာ်မးလဲၣ်, မုာ်မးလဲၣ်. ဒီးပအိၣ်ဘၣ်တၢ်လီၢ် ပအိၣ်ဘၣ်လၢတၢ်လီၢ်သၢကထြၢတကထြၢ အိၣ်ဘၣ်လၢတၢ်ဖီခိၣ်ဒီး မုာ်မးလဲၣ်. နမ့ၢ်ဆိကမိၣ်က့ၤလၢနမံလၢနွါအ့ၣ်ကျါ နွါစံၣ်ကျါခါဒီး ပယီၤဖိဒီးတဆါစံၣ်လီၤမးန့ၣ်, ကစၢ်ယွၤအတၢ်ရဲၣ်တၢ်ကျဲၤ ကစၢ်ယွၤအတၢ်ဆိကမိၣ်ဆိကမး, ဒီးကစၢ်ယွၤအတၢ်တိာ်န့ၣ် ပတသ့ၣ်ညါနီတဂၤဘၣ်. ဒီးကစၢ်ယွၤအတၢ်ရဲၣ်တၢ်ကျဲၤန့ၣ် တစဲးခံနီတဘျီဘၣ်, ကွဲးတံာ်ကွဲးတံာ်လီၤ. လၢအကတီၢ်ဒၣ်ကွဲးတံာ်လီၤ. တဘျီတခီၣ်န့ၣ် ပဝဲသ့ၣ်တဖၣ် ပစီတကးတဲာ်လၢကစၢ်ယွၤအဖီခိၣ်, ပစီတကးတဲာ်လၢကစၢ်ယွၤအဖီခိၣ်, ဖဲလၢပဟဲတုၤလၢကျဲတဝာ်န့ၣ် ကွဲးဒီးနၤဝၤနုာ် ဘၣ်ဆၣ်နာ်က့လီၤန့ၣ် ယတဖီၣ်ဘၣ်. တၢ်လီၢ်အဲၣ်သ့ၣ်တဖၣ်အိၣ်လၢကျဲအဃိသတးဒီး ယဟဲတုၤလၢတၢ်လီၢ်လၢပအိၣ်တၢ်ဖံလီၤန့ၣ် ယက့ၤ လီဆိက့ၤ ယဖါတံၢ်လၢ တၢ်အိၣ်သးမၤသးဒ်လဲၣ်, တဲဖိခွါဧၢ သုလဲၤတုၤယၤ လဲၤတုၤလံ, ဟဲတုၤလံအီၣ်ဘၣ်အီဘၣ် ဆူၣ်ဆူၣ်ခဲလၢာ်လီၤ, ဘၣ်လီၢ်ဘၣ်စးခဲလၢာ်လီၤ. တၢ်ဆိၣ်ဂ့ၤလီၤ, သုဟးပူၤလံတီၢ်ဘူၣ်တီၢ်ဘါလံ. အဃိသတးဒီးကစၢ်ယွၤန့ၣ် ဆှၢဝဲဒၣ်အသိဖိသ့ၣ်တဖၣ်န့ၣ် လၢအီၣ်ဆၣ်လါဟ့ပူၤ လၢထံဂၢၢ်နံၤလီၤ. လၢအကတီၢ် တစဲးခံနီတဘျီဘၣ်. မ့ၢ်ဘၣ်ဒိဘၣ်ထံးန့ၣ် အဝဲမၤဘျါက့ၤ ဖူလဲၢ်က့ၤ ဘိၣ်ဘံက့ၤဝဲဒၣ်လီၤ. ယသ့ၣ်နီၣ်လၢပတၢ်အိၣ်မူန့ၣ် လီၤဂာ်ဒ်သိးသိလီၤ. သိ ကစၢ်လၢအအံၣ်လီၤကွံာ်လီၤပှၤ ကစၢ်ယ့ၣ်ၡူးခရံာ်တဂၤန့ၣ် တမံခ့ဒီးမံခ့နီတဘျီဘၣ်. မုၢ်ဆါဆၢလၢမုၢ်နၤန့ၣ် အံၣ်လီၤကွံာ်လီၤပှၤအဃိသတးဒီး လံာ် 3 သ့းစၤလနံ အဆၢဒိၣ် 5 အဆၢဖိ 18 စံးဘၣ်ပှၤ, လၢတၢ်ခဲလၢာ်အဖီခိၣ်န့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်ပူၤလၢသုဂီၢ်လီၤ. မ်ယွၤဆိၣ်ဂ့ၤအကလုၢ်ကထါလၢမုၢ်ဂီၤညါအံၤ တၢ်အုၣ်သးတဆံးတက့ၢ်လီၤ. ကမူလၢပဝဲသးကံၢ်ပူၤကိးဒံနီၢ်ဂၤဒဲးတက့ၢ်. တၢ်ဘျုး